နၤလၢအဂ့ၤ တမူတကိးသ့ၣ်တဖၣ်နီၤ, တနၤညါယကဟဲပာ်ဖျါထီၣ်ပှၤလၢဆှၢဃီၤတၢ်မၤဘူၣ်သ့ၣ်တဖၣ်အမံၤ, ပှၤတိခိၣ်တဂၤန့ၣ် ဆှၢဃီၤဝဲဒၣ်စ့လၢ 15 9 2019 လံ, သူဝဲဒၣ် Facebook န့ၣ်မ့ၢ်လၢကၠီကၠီယိယိဖိနီၤ, အကစၢ်န့ၣ်ဝံၤဒၣ်လၢ မံၤဝဲဒၣ်လၢ Win Myint နီၤ, Win Myint န့ၣ် အဝဲဒၣ်အိၣ်ဝဲဒၣ်တၢ်လီၢ်လၢ Omaha နီၤ လၢ Nebraska, အဝဲဒၣ်ဆှၢဃီၤဝဲဒၣ်စ့န့ၣ်လၢ RIA နီၤ, စ့န့ၣ်ခဲလၢာ်န့ၣ် ဃုမၢတပီၢ် 94 ဘးဒီး 52 စတၢၣ်နီၤ, ယလဲၤထုးထီၣ်လၢ bank ဘျီန့ၣ် bank ဟ့ၣ်ဝဲဒၣ်ယၤ ဃုမၢတပီၢ် 95 ဘးနီၤ, ဃုမၢတပီၢ် 95 ဘးန့ၣ်လီၤ. ဒီးပှၤစ့ကစၢ်လၢအမံၤလၢ Win Myint န့ၣ် အဝဲဒၣ်တိာ်ပာ်ဝဲဒၣ်လၢ ကဆှၢလီၤဒုးအီၣ်ဝဲဒၣ်ပှၤသုးဖိလၢအထီၣ်တၢ်မၤလိဖဲကျိၣ်ယီၤလ့သ့ၣ်တဖၣ်န့ၣ် အတၢ်အီၣ်တၢ်အီပှ့ၤနီၤ, ဘၣ်ဆၣ်နာ်က့ဒီး ယကတိၤတၢ်ဒီး သုးခိၣ်ဖဲန့ၣ်တဂၤနီၤ, အဝဲဒၣ်တဲယၤလၢ မ့ၢ်သ့ဃီန့ၣ်ဒီး မၢဟ့ၣ်လီၤလၢပှၤသုးဖိနီၤ တဂၤတပီၢ် အကိၣ်ပှ့ၤမး ပှၤသုးဖိလၢထီၣ်တၢ်မၤလိနီၤ, ဘၣ်ဆၣ်နာ်က့ဒီး လၢခံပကတိၤသကိးတၢ်ဒီး အဝဲဒၣ် ပကတဲတ့ၢ်မးလၢဒိတၢ်ဂီၤမူန့ၣ်န့ၣ် ဘၣ်ဆၣ်နာ်က့ဒီးန့ၣ်ဒီး ရၤလီၤတန့ၢ်ဘၣ်နီၤ, ရၤလီၤတန့ၢ်ဘၣ်အဃိသတးန့ၣ်ဒီး ယသံကွၢ်ကဒါက့ၤလၢပှၤစ့ကစၢ်န့ၣ်နီၤ, video န့ၣ် ဒိးန့ၢ် ဘၣ်ဆၣ်ဒီးရၤလီၤတန့ၢ်ဘၣ် ကဘၣ်ဟ့ၣ်ထဲ စ့ကစၢ်ကွၢ်တဂၤလီၤ ကန့ၣ်မးနီၤ, အဃိသတးဒီး စ့ကစၢ်ဃီန့ၣ်ဒီး တဘၣ်သးဝဲဒၣ်ဒိၣ်ဒိၣ်ဘၣ်နီၤ, အဲၣ်ဒိးတဲဝဲဒၣ်လၢ စ့လၢသးဟးဃုထၢန့ၣ်နီၤ သးတိာ်ပာ်လၢပှၤအါဒံအါဂၤကထံၣ်ဝဲဒၣ် ဒီးခါဆူညါန့ၣ် သးတိာ်ပာ်စ့ၢ်ကီးလၢသးကဟးထၢတၢ်မၤဘူၣ်သ့ၣ်တဖၣ်ဒံး, ရၤလီၤမ့ၢ်တသ့ဘၣ်ဒီး အခီပညီန့ၣ် မၤသးဒ်သိးဒီး ပကတဲကလဲာ်ဃီလၢအတၢ်န့ၣ် ပှၤတနာ်န့ၢ်အီၤဘၣ်သ့ၣ်သ့ၣ်ဧါ ကန့ၣ်မးနီၤ, အဃိသတးန့ၣ်ဒီး အဝဲဒၣ် လီၤဂာ်ဘၣ်ယၤလၢတဲဝဲဒၣ်ဆူမဲာ်ညါ ခံသီသၢသီမးကဟ့ၣ်ကဒါယၤတၢ်စံးဆၢ, မ့ၢ်ကဆဲးဟ့ၣ်မၤစၢၤဖဲန့ၣ်ဒံးဧါ, မ့တမ့ၢ်ဘၣ်ဃီန့ၣ် မ့ၢ်ကမၤစၢၤဝဲဒၣ်လၢတၢ်လီၢ်လၢအဂၤတတီၤဃီ တဲတဘၣ်ဘၣ်နီၤ တၢ်တခါန့ၣ်, အဃိသတးဒီး စံးဘျုးဘၣ်အဝဲ Win Myint ဒိၣ်မးနီၤ လၢဆှၢဃီၤဝဲဒၣ်တၢ်မၤဘူၣ်တဘျီညါအံၤ ဃုမၢတပီၢ် 95 ဘးန့ၣ်လီၤ. ဒီးခံဂၤတဂၤနီၤ ဆှၢဃီၤဝဲဒၣ်စ့လၢ ဖဲမၢဂီၤ, ဖဲမၢဂီၤန့ၣ်ဒီး အဝဲဒၣ် အမံၤန့ၣ် ပကိးလၢ Hezra ပၢ်နီၤ, Hezra နဃ့မ့ၢ်ယၤလၢလံာ်စီဆှံအပူၤ, အဝဲဒၣ်အိၣ်ဝဲဒၣ်တၢ်လီၢ်န့ၣ်လၢ Saint Paul လၢ Minnesota နီၤ, တၢ်လၢ Hezra ပၢ်အံၤန့ၣ် အဝဲဒၣ်ဆှၢဃီၤဝဲဒၣ်စ့ လၢ Western Union န့ၣ် 2879 ဘး ဒီး 66 စတၢၣ် တၢ်တခါန့ၣ် ပှၤဟ့ၣ်ယၤထီၣ်ဘးတဘးက့ၤ, အဃိသတးဒီး ယဒိးန့ၢ်ဘၣ်ဝဲဒၣ်စ့ 2880 တီတီနီၤ, 2880 န့ၣ် Hezra ပၢ် အဝဲဒၣ်မၢလီၤဃာ်ယၤနီၤ, တဲဝဲဒၣ်စ့တခါအံၤန့ၣ် တမ့ၢ်လၢသးကဆှၢဃီၤမၤစၢၤ တၢ်လၢအကျိၤအကွာ်သ့ၣ်တဖၣ်နီတပူၤဘၣ်, ဘၣ်ဆၣ်သနာ်က့ဒီး အဲၣ်ဒိးဆှၢန့ၢ်ယၤလိၤလိၤလီၤ တဲဝဲဒၣ်. အဃိသတးဒီး ယစံးဘျုးဘၣ်အီၤဒိၣ်မး, တၢ်တခီညါအံၤဒီး ယတၢ်လၢာ်ဘူၣ်လၢာ်စ့ၤအိၣ်စ့ၢ်ကီး, ယဟးထီၣ်ဟးလီၤလၢအပူၤကွံာ်တၢ်သၢသီလွံၢ်သီန့ၣ် လဲၤစံးဖးအဖိညါနီၤ, ဒီးတၢ်အီၣ်တၢ်အီဒီးတမူတကိးသ့ၣ်တဖၣ် ဒီးသိပှ့ၤချါပှ့ၤ အဃိသတးဒီး စံးဘျုးဘၣ်အီၤဖးဒိၣ်လီၤနီၤ, လၢကဲထီၣ်ဝဲဒၣ်တၢ်မၤစၢၤလၢယဂီၢ်ဖးဒိၣ်တခါညါနီၤ, စ့ 2880 လၢတၢ်တဘျီညါအံၤ, တၢ်ဘျုးတၢ်ဖှိၣ်ဒိၣ်မးလီၤနီၤ, Hezra ပၢ်. ဒီးအကတၢၢ်တဒူၣ် ဖဲမုၢ်ဃ့လီၤ ဖဲမုၢ်ထူၣ်ထီၣ်အံၤလီၤနီၤ, အဝဲအံၤန့ၣ် ဟဲဝဲဒၣ်လၢပသရၣ်ဒိၣ်ဟဲလၢ သရၣ်ဒိၣ်ဟဲလၢန့ၣ် အိၣ်ဝဲဒၣ်လၢကီၢ်အီစထြ့လယါလၢဝ့ၢ်န့ၣ် ပကိးဒၣ်လၢ Wilby နီၤ, အဝဲဒၣ်ဆှၢဃီၤဝဲဒၣ်တၢ်မၤစၢၤတဘျီညါအံၤဒီး တၢ်အိၣ်ဖှိၣ်ဖိဒီးပှၤလၢအသ့ၣ်ခိးသ့ၣ်ညါဝဲဒၣ်သ့ၣ်တဖၣ်နီၤ, အဝဲဒၣ်မၢယပာ်ဖျါထီၣ်မံၤဒ်အံၤ တဲဝဲဒၣ်တိခိၣ်တဂၤန့ၣ် ဖံမၣ်ထိနီၤ, ဖံမၣ်ထိန့ၣ် ပကိးဝဲဒၣ်လၢအဂၤတမံၤဒီးန့ၣ်လၢစီၤလူဖံနီၤ, စီၤလူဖံ ဒီးအဖိမုၣ်စီၤလူမိ ခံဂၤန့ၣ် မၤစၢၤဝဲဒၣ်စ့ဃုပီၢ်လၢအဝဲဒၣ်အီစထြ့လယါ dollar နီၤ, ခံဂၤတဂၤန့ၣ် ပကိးဝဲဒၣ်လၢဖါတံၢ်ဘူကတံး မၤစၢၤဝဲဒၣ် 50, သၢဂၤတဂၤန့ၣ် စီၤယူဒၤ မၤစၢၤဝဲဒၣ်ခံပီၢ်, လွံၢ်ဂၤတဂၤန့ၣ် တံသးယိဖိ မၤစၢၤဝဲတပီၢ်, ဒီးယဲၢ်ဂၤတဂၤဃီန့ၣ် အဝဲန့ၣ်ကဲဝဲဒၣ်ဒီဒူၣ်နီၤ, ကဲဝဲဒၣ်တၢ်အိၣ်ဖှိၣ်ဖိ, ဒီးယဆိကမိၣ်သးလၢကမ့ၢ်ဝဲဒၣ်လၢသရၣ်ဒိၣ်ဟဲလၢအတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ်လီၤ. အဝဲဒၣ် Anglican အတၢ်အိၣ်ဖှိၣ်လၢဝ့ၢ် Wilby နီၤ လၢကီၢ်အီစထြ့လယါ ခဲလၢာ်န့ၣ်ဃိးပီၢ်, အဃိသတးဒီးန့ၣ်ဒီး အဝဲဒၣ်ဃုပီၢ် 50 ခံပီၢ်တပီၢ်ဒီးဃိးပီၢ်န့ၣ် ပာ်ဖှိၣ်ခဲလၢာ်န့ၣ် န့ၢ်ဝဲဒၣ် ပာ်ဖှိၣ်ခဲလၢာ်န့ၣ် န့ၢ်ဝဲဒၣ်တမၢနွံပီၢ်, တမၢနွံပီၢ် အဝဲဒၣ် သရၣ်ဒိၣ်ဟဲလၢတဲဃာ်ယၤကန့ၣ်နီၤ, တမၢနွံပီၢ်အဃိသတးဒီး တဲဝဲဒၣ် စ့သ့ၣ်တဖၣ်အံၤန့ၣ်နီၤ တဲဝဲနီၤဖးလီၤဝဲဒၣ်လၢ မၢဟ့ၣ်လီၤလၢ အဝဲဒၣ် သူမှဲထၣ်အဘုသးပှ့ၤအဂီၢ်န့ၣ် 2 ကလးလၢစ့ အဝံသးစူၤစ့န့ၣ် န့ၢ်ဝဲဒၣ်လၢစ့ယိၤခဲလၢာ်န့ၣ် 346,080 နီၤ, 346,080 န့ၣ် အဝဲဒၣ်မၢဟ့ၣ်မၤစၢၤလၢသူမှဲထၣ်ဟုသးပှ့ၤ တတီၤဃီလၢယလဲၤပိာ်လိာ်သးခံဒီးသုးခိၣ်ဘိခ့လ့န့ၣ် မၢဟ့ၣ်မၤစၢၤဖဲန့ၣ်န့ၣ် ဟုသးပှ့ၤန့ၣ် 2 ကလးနီၤ, မ့ၢ်ဘျီန့ၣ်ဒီး မၤစၢၤပှၤသုးဖိတၢ်အီၣ်ကဒီးန့ၣ် 1 ကလးကဒီး, ပှၤသုးဖိတၢ်အီၣ်ဖဲကျိယီၤလ့ၤန့ၣ်လီၤ. အခီပညီန့ၣ် တၢ်မၤဘူၣ်န့ၣ် ဟဲနုာ်လီၤခံခါလံလၢယအိၣ်န့ၣ် တကလး မ့ၢ်ဘျီန့ၣ်ဒီး အစ့န့ၣ် အိၣ်ပိၢ်က့ၤဝဲဒၣ် 46,800 န့ၣ် အဝဲဒၣ်ဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဃိသတးဒီးန့ၣ်ဒီး ယကဘၣ်သံကွၢ်လီၤတံၢ်လီၤဆဲးကဒါတဘျီကဒီး လၢအဝဲဒၣ် ကျိၣ်စ့သ့ၣ်တဖၣ်အံၤန့ၣ် ပလဲၤဟ့ၣ်လီၤ ဒီးပဒိတၢ်ဂီၤမူ မ့ၢ်တန့ၢ်ဘၣ် ပမ့ၢ်ဘၣ်ဆှၢန့ၢ်ကစုဒုလၢပှၤလၢအဝဲဒၣ် အမၤစၢၤတၢ်သ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်န့ၣ် တူၢ်လိာ်ဝဲကန့ၢ်ဧါ. တူၢ်လိာ်ဝဲဒၣ်မ့ၢ်န့ၢ်ဃီဒီး ယကလဲၤဒိန့ၢ်အီၤ တၢ်ဂီၤမူ ဖဲသ့ၣ်တၢ်ဘၣ်တၢ်တစဲးဖိ ယကဒုးကွၢ်ဒီးယကဆှၢန့ၢ်ကစုအသုဝဲသ့ၣ်တဖၣ် မ့ၢ်တ အခီပညီမ့ၢ်န့ၢ်ဘၣ်ဖုးမးနီၤ မ့ၢ်တန့ၢ်ဘၣ်ဃီဒီး ပဘၣ်သံကွၢ်ကဒီးန့ၣ် အဝဲဒၣ်ကသူကဒီးဝဲဒၣ်ကျိၣ်စ့သ့ၣ်တဖၣ်န့ၣ်လၢကျဲဖဲလဲၣ်. အဃိသတးဒီးန့ၣ် တနံၤညါဒီးစံးဘျုးဘၣ်သရၣ်ဒိၣ်ဟဲလၢာ် ဒီးတၢ်အိၣ်ဖှိၣ်ဖိ ဒီးပှၤလၢအသ့ၣ်ခိးသ့ၣ်ညါဝဲဒၣ်သ့ၣ်တဖၣ် ဖံမၣ်ထိမ့ၢ်ဂ့ၤ, ဖါတံၢ်ဘူကတံာ်မ့ၢ်ဂ့ၤ, စီၤယူဒၤမ့ၢ်ဂ့ၤ, တံၤသးယိဖိမ့ၢ်ဂ့ၤ, ဒီးတၢ်အိၣ်ဖှိၣ်ဖိ ဖဲတၢ်လီၢ်ဖဲန့ၣ်သ့ၣ်တဖၣ် လၢ Anglican အတၢ်အိၣ်ဖှိၣ်ဖိသ့ၣ်တဖၣ် စံးဘျုးဘၣ်သုကိးဂၤဒဲး လၢသုဆှၢဃီၤတၢ်မၤဘူၣ်သ့ၣ်တဖၣ် အဘျီသ့ၣ်တဖၣ်အဘျီ လၢသုမၤစၢၤသုပှၤကလုာ် လၢအိၣ်လၢထံလီၢ်ကီၢ်ပူၤသ့ၣ်တဖၣ်န့ၣ်လီၤ. ယနာ်လၢယွၤကဆိၣ်ဂ့ၤဆိၣ်ဝါက့ၤသုသပှၢ်ကတၢၢ်န့ၣ်လီၤ. တၢ်ဘျုးလီၤ.